ဂီၤနံၤဟါနၤလၢအဂ့ၤကိးဂၤဒဲး ပှၤဒိကနၣ်ဖိသ့ၣ်တဖၣ်နီၤ. တနံၤညါအံၤန့ၣ် ယကတဲဘၣ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ကသံၣ်ခံခါနီၤ. ကသံၣ်အဝဲဟီဒုးဘၣ်ဃးလၢပှၤခိၣ်သၣ်ဃံဆါအဂီၢ်နီၤ. အဝဲ ကမ့ၢ်ဝဲဒၣ်အဝဲ အနၢ နဘၣ်နၢအီၤတခါဒီး အဝဲနဘၣ်စံၣ်အီၤတခါနီၤ. အဃိန့ၣ်ကနၣ်ပၠးဝဲနီၤ. တၢတၢတခါန့ၣ် ကသံၣ်ခိၣ်ဆါအဂီၢ်နီၤ နဘၣ်စံၣ်အီၤနီၤ. တၢ်လၢနလိၣ်ဘၣ်န့ၣ် မနုၤလဲၣ်န့ၣ် အကဲမုၢ်ဂံၢ်ဖိ တၢတၢတခါန့ၣ် ပဒဲကီပယီၤကိးဝဲဒၣ်. ဒီးခံခါတခါန့ၣ် တအ့ရှ့ မ့ၢ်ဘၣ် ဖဲမုၢ်ဂီၤယတဲပဒဲကီန့ၣ် အကဲတအ့ရှ့မးနီၤ. ဒီးအဂၤတခါန့ၣ် မုၢ်ဂံၢ်ဖိပယီၤကိးလၢငရုတ်ကော ခံခါလီၤနီၤ. ဒီးတၢ်ဒုးကဲထီၣ်ကသံၣ်အကျိၤအကျဲန့ၣ် နကဘၣ်မၤအီၤဒ်လဲၣ်န့ၣ် ဟံးန့ၢ်ကသံၣ်အကမူၣ်အံၤ ဘၣ်တပံၢ်ဖိ မ့ၢ်ဝံၤဒီး ကျဲကျီဃုာ်အီၤဒီးထံတစဲး ဝံၤဒီးဖူလီၤလၢပှၤခိၣ်သၣ်ဃံဆါတဂၤန့ၣ် အနၢ်တက့ၤထံး အနၢ်အခီၣ်ထံးန့ၣ်မးနီၤ. မ့ၢ်ဝံၤန့ၣ် ဖူစ့ၢ်ကီးလၢအခိၣ်တိသၣ် ဒီးကိၣ်ကျၢၢ်ခံတက့ၢ်. ဖူလီၤဝံၤစံၣ်လီၤအီၤတစိၢ်ဖိ, ခီပညီနမ့ၢ်ဖူအီၤဝံၤန့ၣ် နဘၣ်စံၣ်အီၤတစိၢ်ဖိနီၤ. နစံၣ်အီၤဝံၤဘျီန့ၣ် နဘိၣ်ဘံဃာ်အီၤလၢတၢ်ကံးညာ် တစိၢ်ဖိန့ၣ် အဝဲန့ၣ် ပှၤလၢခိၣ်သၣ်ဃံဆါတဂၤန့ၣ် အတၢ်ကလီၤမၢ်ကွံာ်ဝဲလီၤနီၤ. အဝဲဘၣ်လိာ်တၢ်ဆါန့ၣ် ဘၣ်လိာ်တၢ်ဆါဒ်လဲၣ်န့ၣ် ကသံၣ်အံၤန့ၣ် မၤကိၢ်ထီၣ်က့ၤဝဲဒၣ်နသွံၣ်နထံ ဒီးအမၤဘၣ်လိာ်က့ၤဝဲဒၣ် နထူၣ်နပျၢ်အကလံၤသ့ၣ်တဖၣ်န့ၣ်လီၤ. တုၤမ့ၢ်သွံၣ်ထံ နသွံၣ်နထံန့ၣ် ကိၢ်ထီၣ်လံဒီး နထူၣ်နပျၢ်ကိၢ်ထီၣ်လံန့ၣ် နကလံၤသ့ၣ်တဖၣ်န့ၣ် ကလံၤသ့ၣ်တဖၣ်န့ၣ် ကလီၤပြါကွံာ်ဝဲဒီး နတၢ်ဆါန့ၣ်ကဘျါဝဲလီၤနီၤ. အဝဲအံၤ ပှၤခိၣ်သၣ်ဃံဆါအဂီၢ်ကသံၣ်တၢတၢတခါနီၤ. ခံခါတခါ အဝဲအံၤဟီဒုးကသံၣ်နၢနီၤ, နဘၣ်နၢအီၤ. တၢ်လၢနလိၣ်ဘၣ်တၢတမံၤန့ၣ် တယီကမူၣ်နီၤ. ဒီးခံခါတခါန့ၣ် ကလီကီၤ အဝဲ ကလီကီၤအကမူၣ်မးနီၤ. ဒီးတၢ်ဒုးကဲထီၣ်ကသံၣ်အကျိၤအကျဲ နကဘၣ်မၤအီၤဒ်လဲၣ်န့ၣ် မၤန့ၢ်ကလီကီၤတလိၣ်, တယီတလိၣ်, မ့ၢ်ဝံၤန့ၣ်ကျီဘျဲးအီၤ, ဒီးလိဃ့အီၤတုၤလၢအဃ့တက့ၢ်. တုၤမ့ၢ်အဝဲအဃ့ထီလံန့ၣ် အဃ့လံန့ၣ် တိၢ်ဘျဲးအီၤ, မ့ၢ်ဝံၤန့ၣ် ဂုာ်န့ၢ်ထဲအကမူၣ်ဂ့ၤဂ့ၤတက့ၢ်. ဟံးန့ၢ်ကလီကီၤအကမူၣ်ဒီးတယီကမူၣ်ပှဲၤသိးသိး, မ့ၢ်ဝံၤန့ၣ် ကျဲကျီဃုာ်အီၤတုၤလၢ အဖိးလိာ်သးမုၢ်မုၢ်နီၢ်နီၢ်, ဝံၤဒီးဘၣ်ဃးအီၤလၢပလီဖိ လၢအခိၣ်ကၢၢ်န့ၣ် အလူၤကလံၤတဖျၢၣ်မးနီၤ. ဘၣ်ဃးအီၤလၢပလီလၢအလူၤကလံၤတဖျၢၣ်တက့ၢ်နီၤ. ဒီးနကဘၣ်သူအီၤဒ်လဲၣ်နီၤ, တၢ်သူကသံၣ်အကျိၤအကျဲ နကဘၣ်သူအီၤဒ်လဲၣ်န့ၣ် ဟံးန့ၢ်ဝဲဒၣ် တၢ်နွံထံ တၢ်နွံထံဒၢလၢအကဆှီတဖျၢၣ်, မ့ၢ်ဝံၤန့ၣ် ထၢနုာ်လီၤကသံၣ်အကမူၣ်အံၤ ပှဲၤသိးဒီး ပှဲၤနီၣ်တၢၤဖိတဘ့ၣ်မးနီၤ. ဝံၤဒီးထၢနုာ်လီၤမ့ၣ်အူအ့ၣ် လၢအကဲၤဂ့ၤဂ့ၤတလိၣ်ခံလိာ် ဖဲတၢ်နွံထံဒၢအပူၤန့ၣ်တက့ၢ်. ကသံၣ်ကမူၣ်တခါအံၤန့ၣ် ကအူသံဝဲ, ဒီးအပလုၢ်န့ၣ်ကခုၣ်ထီၣ်ဝဲဒၣ်လီၤ. ဖဲမ့ၣ်ပလုၢ်ခုၣ်ထီၣ်အခါန့ၣ် အဝဲ နနါဒ့ခံလိၤလိၤ, ခီပညီန့ၣ် မ့ၢ်ဘၣ်, အဝဲဖဲမ့ၣ်ပလုၢ်ခုၣ်ထီၣ်အခါန့ၣ် ဒီလီၤနနါဒ့ခံန့ၣ် လိၤလိၤ, ဒီးမ့ၣ်ပလုၢ်ခုၣ်ထီၣ်, ဒီးကသါန့ၢ်မ့ၣ်ပလုၢ်အခုၣ်ထီၣ်တခါန့ၣ်တက့ၢ်နီၤ. ဒီးဖဲန့ၣ်န့ၣ် နမဲာ်ထံကပြိနီၤ, နမဲာ်ထံကထီၣ်ဝဲသ့စ့ၢ်ကီးလီၤနီၤ. တၢ်ဘၣ်မနုၤလဲၣ် တၢ်နနၢတၢ်တလဲၤလဲၤယၤန့ၣ်ဒုနီၤ. သနာ်က့န့ၣ်ကိၢ်တဂ့ၤ, တဘၣ်ပျံၤတၢ်တဂ့ၤ. ဘ့ၣ်တံၢ်နမဲာ်တစိၢ်ဖိ, ဒီးနသွံၣ်န့ၣ်ကထီၣ်ဆူနခိၣ်န့ၣ် အဝဲမ့ၢ်ဘၣ်, အဝဲသွံၣ်ထီၣ် နသွံၣ်ထီၣ်ဆူခိၣ်န့ၣ် အဝဲကလီၤမၢ်ကဒါက့ၤဝဲဒၣ်န့ၣ်လီၤနီၤ. အဝဲ အမ့ၢ်ခုၣ်ထီၣ် နနၢအီၤ နမဲာ်ထံ တကးမဲာ်နိကးနာ်က့ အဝဲတလိၣ်ဘၣ် တလိၣ်ပျံၤတၢ်ဘၣ်နီၤ, အကမၣ်အလီၢ်တအိၣ်ဘၣ်မးနီၤ. ကနၢ အဝဲနၢဖဲနၢကဲနၢကဲယ့ၢ်ဒီးနီၤ, မၤနၢတကဲဘၣ် နၢန့ၢ်ဆူၣ်အီၤဒီး ကထုးတလုာ်ထးတလးသံကီးဒီးယန့ၣ်ဒီး အဝဲ ဘၣ်မၤလၢတၢ်ပလီၢ်ယ့ၢ်မးနီၤ. အဝဲနမ့ၢ်မၤမုၢ်မုၢ်နီၢ်နီၢ်ဒီး တၢ်ဘၣ်ယိၣ်တအိၣ်ဘၣ်မးနီၤ. တၢ်တမ့ၢ်ဖိသၣ်ဘၣ်နီၤ. ကသံၣ်ဝဲအီၤဒီး ပှၤသိသ့ဒၣ်လၢပှၤလၢအသးပှၢ်သ့ၣ်တဖၣ်လီၤနီၤ. ပှၤလၢအနီၢ်ဆံးဆံးဒီးသိတသ့ဘၣ်. အဃိန့ၣ် ပှၤလၢအနီၢ်ဒိၣ်သ့ၣ်တဖၣ်ဒီး တၢ်သ့ၣ်ညါတၢ်သးဆးအိၣ်လီၤနီၤ. အဝဲ ဒီးကသံၣ်အဝဲန့ၣ် ဘၣ်လိၣ်တၢ်ဆါဒ်လဲၣ်န့ၣ် ပှၤလၢအခိၣ်သၣ်ဃံဆါ, အခိၣ်သၣ်ဃံတယူၤ, အကိၣ်ထီၣ်နၢ်ထီၣ်, အသွံၣ်ထီၣ်ဆူအခိၣ်, ဒီးအမဲာ်ခံသူသ့ၣ်တဖၣ်န့ၣ် အဝဲမ့ၢ်ကသါဘၣ်ကသံၣ်တခါအံၤအပလုၢ်ဒီး အတၢ်ဆါန့ၣ်ကဖှံလီၤဝဲတဘျီဃီန့ၣ်လီၤ. အဝဲဘၣ်ဃးလၢပှၤကညီဒီးကသံၣ်သ့ၣ်ဝးစဲနီၤ. အဃိန့ၣ် တနံၤညါအံၤတဲပၠးဘၣ်ပှၤဒိကနၣ်ဖိသ့ၣ်တဖၣ်ကသံၣ်ခံခါလီၤနီၤ. အဃိန့ၣ် အဝဲအီၤဒ်လၢာ်လံကပတုာ်ဖဲလီၤနီၤ. အဝဲစံးဘျုးစံးဖှိၣ်အီၤက့ၤပှၤဒိကနၣ်ဖိသ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး, မၤန့ၢ်အီၤက့ၤပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤနီၤ.